တၢ်ဒဲးဘျၢကလုၢ်လၢ်လီၤ. အတလိၤဒီး, အတလိၤမ့ၢ်အသီတထံၣ်န့ၣ်. ဝဲ ဖိသၣ်အံၤစၢၤဝဲကပီၤက့တၢ်တူၢ်ဘၣ်လၢပိာ်မုၣ်ဖိအဃိမး. တၢ်တဲ, တၢ်တဲကရီယဲန့ၣ်ဒီး, ခီဒ်ဒီးလၢတၢ်သးဝံၣ်ဖျၢၣ်န့ၣ် တမ့ၢ်လၢ ယတအဲၣ်ဒိးကွဲးဆါပှၤပိာ်မုၣ်ဒီးပှၤပိာ်မုၣ်တမ့ၢ်မး, ခီဒီး သးဟ့ဒီး သးဟ့ယဲ, သးဆါယဲလီၤမး, ပိာ်မုၣ်ဒီး ဖဲအနီၢ်မၢန့ၣ်မး, န့ၣ် ဝဲနတူၢ်ဘၣ်ဖးန့ၢ်ဝဲန့ၣ်, တူၢ်ဘၣ်ဒီးတူၢ်ဘၣ်တမ့ၢ်ဘၣ်မး, အဲၣ်ဒိးကွဲးလိာ်ကွဲးဒီးတၢ်သးဝံၣ်န့ၣ်, တၢ်ဒ်လၢတၢ်သးဝံၣ်ဖျၢၣ်န့ၣ် ယကွဲးဒီးယကွဲးတမီၢ်လံဘၣ်မး, တၢ်မ့ၢ်သးမ့ၢ် အသၣ်ဖျၢၣ်န့ၣ် ကမၤသးဒ်လဲၣ် သ့ၣ်ညါယဘၣ်, ကနၣ်သး ကနၣ်ယၤဒ်, ခါမစုလီၤ, ခါမစုလီၤကဲဝဲ, မ့ၢ်လဲၤဆှၢလၢသၣ်ယိၣ်ကန့ၢ်ယၤ သီၣ်မုာ်ယဲဘၣ်, အသီၣ်မုာ်ယဲ, ဖိခွါဖိဒ်သိးဒီးယၤအံၤ လၢနဂီၢ်နသူအီၤတသ့နီတမံၤ, နသူအီၤသ့ဖဲလၢနသးဘူၣ်ဘၣ်ဖှီၣ်ဆၢကတီၢ်န့ၣ် အခဲအံၤ, ခဲအံၤတဘျီ နထုးတၢ်ခီဒီးပှၤလၢအသီလံ ယသးဖိဘၣ်ဒိပှဲၤဒီးတၢ်ဆိကမိၣ်, ထဲတဂၤလၢလီၤမ့ၢ်ကိၢ် ကစၢၢ်ဒုးဖိပှဲၤဒီးယမဲာ်ထံဖိ, ယမဲာ်ထံဖိ ဘၣ်ကဲထီၣ်က့ၤယတံၤသကိးဖဲလၢမုၢ်နၤယိ ယဟီၣ်ခိၣ်ပသူဘိလၢယကပျုၢ် တၢ်တူၢ်ဘၣ်တခါအံၤအိၣ်လၢယသးပူၤ, လီၤဂာ်ဒ်သိးယလီၤတဲာ်နၢ်ရၢ်ပူၤ, ယတူၢ်တကဲဘၣ်ယဘၣ်တူၢ်, တၢ်အဲၣ်လၢနဟ့ၣ်လီၤယၤသ့ၣ်တဖၣ်အံၤ လီၤဂာ်ဒ်သိးဒီးမ့ၢ်အိၣ်ကိၢ်လူၤ, ကိၢ်လူၤ, ကိၢ်လူၤ နတဲမုာ်ယၤလၢညါခါ, နမၢယအိၣ်ခိးယဲနၤ, တနံၤမ့ၢ်ပှဲၤထီၣ်မး နကဟဲက့ၤဖျီသးဒီးယၤ, နကအိၣ်ဃုာ်အီၣ်ဃုာ်န့ၢ်ဒၣ်ဒီးယၤ, ဘၣ်ဆၣ်ခဲအံၤ တနံၤမးတလဲၤပူၤကွံာ်သးဒံးဘၣ်, ယနၢ်ဟူမုာ်လၢနန့ၢ်နဝါ မၤသးကလီၤ ပှၤလၢနဃုထၢနအဲၣ်အီၤ နတဲနကပှ့ၤန့ၢ်နၤ စကဲဒၢမီတီ နကအိၣ်ဘၣ်န့ၣ်ဒၣ်လၢဟံၣ်ဒူချီထီ ဟံၣ်ဒိၣ်ကျိထီ ဘၣ်တၢ်အဲၣ်တီသၢသီမးတအိၣ်ဘၣ် လီၤဖးဒီးလံာ်ပိာ်မုၣ်နၤအံၤ လၢပှၤဂီၢ်ပှၤသူတသ့နီတမံၤဒီး ပှၤတကွံာ်အီၤလံ ကြၢးနသ့ၣ်ညါလီၤန့ၣ် နသးပိာ်မုၣ်ဒ်သိးဒီးနၤတဂၤ နမ့ၢ်နဲဒၣ်တၢ်အီၣ်တခါလၢဒ်အီၣ်ဖးယံာ်လံ ပှၤတအီၣ်လၢၤဘၣ် ပှၤတကွံာ်အီၤလါထါ OK လီၤနၤ ယအဲၣ်ဒိးခါမစုလီၤ ဆိပူၤပှဲၤလီၤမး ဖးန့ၣ်လီၤ လၢတယံာ်ဘၣ်ဒီးကဟးလီၤလီၤ ယဆိကမိၣ် တခီလီၤမ့ၢ်နီၤပီနၤ တခီလီၤကဲသ့ၣ်ဒီး နဖးန့ၣ်ဒီးပီ ကဲထီၣ်ဘၣ် ဖးန့ၢ်ဝဲ ကပာ်က့ၤဒီး ခီဒီး ယၤဒီး လၢပှၤကိးယမံၤနီၢ်ကီၢ်န့ၣ် ကပာ်စ့မး တၢ်မနုၤလၢ ယ Facebook မဲာ်ညါန့ၣ် ယကွဲးလီၤလၢကပာ်က့ၤလီၤမး ကပာ်က့ၤနာ်က့သ့ၣ်န့ၣ် ယၤယတခဲမး အကွၢ်ဖဲပှၤအဲၣ်ဒိးတဲယၤ ဟဲတဲဒၣ်ဝဲယတခဲဘၣ် လၢယဂီၢ်န့ၣ် easy လီၤမး မတၤတဂၤပီကဒိးန့ၢ်နွံလီၤ ယကစၢ်လီၤမး အဲၣ်ဒိး ကွဲးလီၤလၢကပာ်စ့လီၤမး ကဖီလီၤ မၤလၢဖံးလၢသီၣ်လၢဖီဒီးနီၤ ကဖီ လၢကီၢ်န့ၣ် အသီၣ်ဖီမး လၢကီၢ်န့ၣ် ယအဲၣ်ဒိးမၤကဒါက့ၤလၢကပာ်စ့မး အဃိသတးန့ၣ် သးဝံၣ်ပျး သးဝံၣ်ပျးတၢ်သးဝံၣ်လၢသီဖျၢၣ်ဒီး သးဝံၣ်ပျးတၢ်သးဝံၣ်လၢသီဖျၢၣ်ဒီး လၢသီဖျၢၣ်ဒီး ဘၣ်သးကနၣ်လီၤလံဒီး ယအဲၣ်ဒိးခမုၢ် ခီဒ် ယတၢ်သးဝံၣ်လၢယကွဲးဖးဒီး အအိၣ်ဒီဒူၣ်ညါမး အအိၣ်ဒီဒူၣ်နသနာ်က့သ့ၣ်န့ၣ် ခဲဒီးဆိကမိၣ်ဒီး အဝဲတဖျၢၣ်န့ၣ် ယလဲၤတ့ဒ်လၢတၢ်သးဝံၣ်ထဲန့ၣ် ယလဲၤတ့ဝံၤလံမး အိၣ်တ့ၢ်လၢယကဘၣ်သးဝံၣ်လီၤန့ၣ် အဃိသတးန့ၣ် လၢယဂီၢ်န့ၣ် အမ့ၢ်ဝဲတၢ်ဂ့ၢ်ကီတစဲးဖိဘၣ် ခီဖျိလၢ မၤန့ၢ်သ့ၣ်တဖၣ်န့ၣ် တဘၣ်ဂီၢ်တဘၣ်ဃီန့ၣ် ခီဒီးဆိကမိၣ် အဒ်လၢတယံာ်တဘၣ်သ့ၣ် အဝဲကဟးထီၣ်ယံာ်လီၤဘၣ် ဆိကမိၣ် ယက့မ့ၢ်တအိၣ်ဘၣ် ဘၣ်ဆၣ်သနာ်က့သ့ၣ်န့ၣ် ယကအီၣ်ထီၣ်ဘံၣ်တဖျၢၣ်ဒီး လီၤယကသးဝံၣ်လီၤကဲန့ၣ်သ့ၣ်န့ၣ် ဆိကမိၣ်ဒီး လၢယဂီၢ်န့ၣ် ပှၤကွၢ်အိၣ်လီၤမး အဃိသတးန့ၣ် ယအဲၣ်ဒိးတဲဘၣ်ဃး စၢ်ကွၢ်ထံနီၤ ဟ့ၣ်ဂံၢ်ဟ့ၣ်ဘါတၢ်ဒုးက့ၤန့ၣ်လီၤ. Bye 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 bye. အိၣ်ခိးန့ၢ်ယၤနီၤ ပှၤလၢယအဲၣ်, ဒ်သိးနထံၣ်ဒီးနသ့ၣ်ညါန့ၣ်, ယမ့ၢ်ပှၤလၢအမၤတၢ်ပၢဆှၢ, ခဲအံၤယကဘၣ်ထွဲထီၣ်ယခီ နမ့ၢ်နၢ်ဟူယသံလၢတၢ်ဒုးဘျီ, ဘၣ်ဆၣ်နသးတလီၤလၢနဟီၣ်လီၤ, ယသံဂ့ၤဒိၣ်န့ၣ် ယကဲကုၢ်ပှၤလၢယအဲၣ်တလိာ်သးအုး, ယနာ်လၢမုၢ်ကအိၣ်တနံၤ ပကထံၣ်လိာ်ပသးဒ် ပှၤလၢယအဲၣ်တလိာ်သးဆံး, ယကက့ၤအိၣ်လၢနဂီၢ်ထံး, ယကလဲၤဃုတၢ်ဒီးနၤ, တဆူလၢယသး, ယကလဲၤဃုတၢ်ဒီးနၤ, ယအၢၣ်လီၤယနၤ, ယအဲၣ်ဒိးသးဝံၣ်ဝဲ လီၤတံၢ်လီၤတံၢ် ပဝဲဖးမုာ်ယၤဒၣ်, နကစၢ်ကွဲလီၤမ့ၢ်ယၤ, တၢ်သးဝံၣ်န့ၣ် ယကစၢ်ကွဲလီၤမး တၢ်သးန့ၣ်, အတၢ်သးန့ၣ် ယ အတမ့ၢ်လၢယအဲၣ်ဒိးကွဲးပာ်တ့ၢ်လံဆိပှၤညီတၢ်နီတမံၤဘၣ်ယၤန့ၣ် ယ အကဲ တမ့ၢ်ဒီး ခိၣ်နူာ် ကလဲၤသ့ၣ်ညါဘၣ်ဒီး ခိၣ်နူာ်ဟဲအိၣ်ထီၣ်လၢအဲၣ်ဒိးကွဲး တၢ်သးဝံၣ် အညါမုၢ်ကျိၤအခိၣ်နူာ်ထီၣ်ဖုကဲး ဘၣ်ဆဲး ဒီးပှၤညါမုၢ်ကျိၤ ပှၤမူမ့ၢ်လဲၤမုၢ်နံၤဒီး ပှၤအံၤပှၤအိၣ်ဝဲလဲၣ် အဘူးဧါ, တနၤန့ၣ် တနၤ တနၤဝဲလီၤ ခိၣ်နူာ်န့ၣ် သ့ၣ်ညါဘၣ် နနီၢ်ဆိတဲတမံၤလဲၣ် ကဲထီၣ်ဘၣ် အဘူးဘၣ် နတဲဒၣ် ဆှးကျါဒါဒီး ခီန့ၣ် လၢဒ်အီၤလၢတၢ်သးဝံၣ်ဖျၢၣ်န့ၣ် အခိၣ်တီန့ၣ် မ့ၢ်ဝဲ ယမ့ၢ်သံလၢတၢ်ဒုးပျီန့ၣ် တလိၣ်လၢနဟီၣ်ဘၣ်မး, အဃိသတးန့ၣ် ယသံန့ၣ်အက့ၤဒိၣ်န့ၣ် ယကဲကုၢ်ဒံးမး, မ့ၢ်ဝဲ မ့ၢ်ဝဲ အခိၣ်တီန့ၣ် ယအဲၣ်ဒိး ကွဲးလီၤပျး ယအဲၣ်ဒိးစံးပျး လီၤတံၢ်လီၤတံၢ် ယအဲၣ်ဒိး အတမ့ၢ်ယအဲၣ်ဒိး ခမနု ယအဲၣ်ဒိး သးဝံၣ်ဒ်သိး လၢ ဒ်သိးလၢယ brother ကၠီဒုဒုသ့ၣ် အဝဲဟဲဟးလၢယအိၣ်သ့ၣ်န့ၣ် အဝဲန့ၣ်အဲၣ်ဒိး ဒ်သိး ရ့မုၢ်ရ့တကိး ဒ်သိး ပတူၢ်အမုာ်မး ဒ်သိး ရခီဘျီဒီပုၢ်ဝဲၢ်သ့ၣ် ဟဲက့ၤဟးလၢပအိၣ်သ့ၣ် ပသးခုလီၤမး, မ့ၢ်ဝဲ ခီဖျိလၢပထံၣ်ဘၣ်ဒ်သိး ယံာ်ယံာ်မး ပထံၣ်ဘၣ်တဘျီန့ၣ် တၢ်လီၤမးလၢသံနံၣ်သၢနံၣ်ဟဲက့ၤဟးတဘျီတခီၣ်နီၤ, ယဆိကမိၣ် ယဆိကမိၣ်န့ၣ် တၢ်မ့ၢ်နၤ ခီဒုး ထံဆၢန့ၣ်ဒ်သိး ပကထံၣ်ဘၣ်သးဘျီခဲကဲန့ၣ် ကဲ နသးဝံၣ်ပျးဂ့ၤပှၤလၢကျဲဖိလၢမိၢ်မိၢ်နီၢ်နီၢ်ထံၣ်နၤ, ဘိၣ်သးကနၣ်လၢစိးလီၤ, ဘိၣ်သးကနၣ်လၢကံထါယါ, တမ့ၢ်လၢဘိၣ်သးကနၣ်လၢကၢ studio studio န့ၣ် ကနၣ်ဘၣ်လံမး, လၢကစၢ်ဒ့ကစၢ်သးဝံၣ်ယၤကနၣ်လီၤတံၢ်ဒိၣ်ကဲးမး သးဝံၣ်ဒုးဆိကမိၣ်ဒုး မ့ၢ်ယသးဝံၣ်ကဘၣ်အါဒ်သိးဘၣ်, အကဲဒ်သိးလၢတၢ်သးဝံၣ်ဖျၢၣ်န့ၣ် အကဲ သရၣ်ဆၣ်လံ အကွဲးထုးထီၣ်န့ၢ်ယၤမး, အကဲယလဲၤသးဝံၣ်မး, ဒ်သိးလၢတၢ်သးဝံၣ်ဖျၢၣ်န့ၣ် အဟးထီၣ်န့ၣ် အဟးထီၣ်ဖးယံာ်လံမး, အဟးထီၣ်လၢ social channel မး, အအိၣ်လၢ social channel ပူၤန့ၣ်, အဃိသတးန့ၣ် ယသးခုဒိၣ်မးလၢယၤသ့ၣ်ဒ်သိးလၢ စၢ်ယွၤအိၣ်လၢမူခိၣ်လီၤ အဝဲဟ့ၣ်ဒံးအတၢ်လၢ်တခါန့ၣ် ယတသးပ့ၤနီၣ်ဘၣ်မး, ယဂုာ်ကျဲးစၢးတုၤလၢယတၢ်ပညိၣ် ယတၢ်တိာ်ပာ်အိၣ်လီၤမး, ကဲ စးလံ ကျဲဖိ ကျဲဖိ ဒီးသးဝံၣ်ဘၣ်ဒီး ဒီးတဲဘၣ်ကစၢ်တၢ်သးဝံၣ်ကစၢ်သးဝံၣ်တဘၣ်လီၤ, ကဲဘိၣ်သးကနၣ်စိးယၤဒ့ ယဂုာ်ဆၢဂ့ၤဆၢက့ၤနၤ လၢကျဲဖီခိၣ်ဒီး ယစကဲးဖိ လၢယကဝံစိာ်ထီၣ်စၢနၤ လၢကျဲမုၢ်ထီၣ်ခိၣ် ဒီးယသိလ့ၣ်ဖိ ယပှ့ၤအီၤတန့ၢ် ယစ့တအိၣ် ယတမ့ၢ်ပှၤလၢအတၢ်အိၣ် ထဲဒၣ်လံယဖိတခိၣ် လၢယဟံၣ်ဖီလာ်တအိၣ် လၢယကပှ့ၤဒုးသိနၤ ဒုးသိလၢအဂ့ၤ ဒီးအပှ့ၤဒိၣ် လၢယကပှ့ၤဒုးဖီနၤ ဖီလာ် ဘၣ်လံ တၢ်ကဘၣ်လံ. လီၤတံၢ်လီၤတံၢ် တၢ်ဘျုးဖးဒိၣ်လၢ နသးဝံၣ်ပၠးတၢ်သးဝံၣ်နီၤ. ကဲ ဒုးအီၤလၢတၢ်သးဝံၣ်လၢ အဟးထီၣ်ဒုးန့ၣ်တမီၢ်လၢၤဘၣ် တၢ်မ့ၢ် ယသးဝံၣ်သ့ၣ်မူကီမး အခိၣ်ရၢၢ်က့ၤထီၣ်ဝဲဒၣ်ခံဂီၤလီၤ ယတနီၣ်ဝဲတဘျီ တၢ်သးဝံၣ်ခိၣ်ရၢၢ်က့ၤထီၣ်ဝဲဒၣ်ခံဂီၤ. အိၣ်ဝဲ သးဝံၣ်ဝံၤတဂီၤလံ က့ၤ ဒ်လၢက့ၤသးဝံၣ်ဝံၤတဂီၤလီၤ ယတနီၣ်ဝဲတဘျီဘၣ် တၢ်သးဝံၣ်. ပှၤဆါဖးန့ၢ်ဖးန့ၢ် တၢ်တနၤဒီး သးဝံၣ်ဒီး ဒုးအီၤလၢတိၢ်နီၣ်ဒီးတိၢ်နီၣ်တဘၣ်အါလၢၤဘၣ်မး. ဒုးအီၤလၢတၢ်သးဝံၣ်ဒီး ယသးဝံၣ်ပာ်ဒီး လၢ YouTube ပူၤန့ၣ် အဟးထီၣ်ခံဖျၢၣ်မး. အဟးထီၣ်ခံဖျၢၣ်န့ၣ် တကးဘၣ် ဘၣ်သ့ၣ်သၢဖျၢၣ်မး အဟးထီၣ်လၢ ဘၣ်သ့ၣ် လၢလူလူ channel မ့ၢ် ဒီးသးဝံၣ်ဒီးန့ၣ်မး သၢဂၤဖျၢၣ်မ့ၢ်ဧါ. သၢဂၤန့ၣ် ဘၣ်သ့ၣ် အဟးထီၣ်လၢ လူလူ channel မ့ၢ် Polly channel လဲၣ်သ့ၣ်ညါဘၣ် အဟးထီၣ်တဖျၢၣ် လီၤန့ၣ် လီၤန့ၣ် ဒုးအီၤလၢ သရၣ်ၡါလံ channel န့ၣ် ခံဖျၢၣ် တဖျၢၣ် တဖျၢၣ် လီၤဒုးအီၤလၢ စိစိ channel န့ၣ် တဖျၢၣ် ဟးထီၣ်သၢဖျၢၣ်မး. ခီဒုးဒုးလၢတယံာ်ဘၣ်ဒီး အဝဲကဟးထီၣ်လီၤဘၣ်. မ့ၢ်မ့ၢ်မ့ၢ် ဟးထီၣ်မ့ၢ်အါဒီး ဘၣ်သးကနၣ်ဒ်လဲၣ်. ဖးန့ၢ်လီၤမးယၤဒီး ဒီးဖးန့ၢ်ဘၣ်. တမ့ၢ်ယၤဒီး ယဟဲလၢ old school တပၤလီၤ old school လီၤ မၤတမ့ၢ် new school ဘၣ်. အိၣ်ဝဲလဲၣ် ခီဒီး သ့ဒီးတသ့ဝဲ မ့ၢ်ဝဲလဲၣ် နဒိမ့ၢ်ဝဲလဲၣ် မၤသးဖျၢၣ်ဒီး ပဒိနၤ တခၢၣ်နီတစဲးဘၣ် စးလၢခီၣ်ထံးတုၤလၢကတၢၢ်လီၤ. ခီၣ်ထံးတုၤလၢကတၢၢ် ခီၣ်ထံးတုၤလၢကတၢၢ်ဒီး အိၣ်တဖျၢၣ်နီၤ ကဲ Polly အတၢ်သးဝံၣ်မး ယအဲၣ်ဒိး cover ဂ့ၤမး မ့ၢ်သ့ၣ်မး မ့ၢ်ဒ်အီၤလၢယသးဝံၣ်ဒၣ် အဝဲကဘၣ်အါအါဒံးတယၤတဘၣ်လံ ဘၣ်ဝဲဒီး ဘၣ်ဝဲဒီး ကလိဒံးတယၤတဘၣ်လၢၤဘၣ်မး လိဝဲဒီး လိဝဲဒီး. တၢ်ဟ့ၣ်လီၤယၤ ဟ့ၣ်လီၤနၤ ဒိးန့ၢ်အါန့ၢ်ပှၤကိးဂၤ ဘၣ်ဆၣ်နတဘၣ်လုၢ်ပှ့ၤန့ၢ်တၢ် ဘၣ်ဆၣ်ခဲအံၤ နဃုထၢ ပှၤသီခဲအံၤ လၢယလီၤ သးမုာ်န့ၢ်ဒီးပှၤအဂၤ နသးမုာ်န့ၢ်လၢနလဲၤ နသးမုာ်မၤဟးဂီၤကွံာ်န့ၣ် ပတၢ်ဘၣ်ထွဲ နသးမ့ၢ်မုာ်လဲၤ တလိၣ်လၢနသးကညီၤန့ၣ် ဖိခွါဖိဒ်သိးယၤ တမ့ၢ်လၢနကခဲ တၢ်တူၢ်ဘၣ်လၢနဟဲ တုၤန့ၢ်နၤယၤကစုဒု ထီဘိယဘၣ်တူၢ်ကစု ဖဲလၢနသးမုာ် တဂၤယဟီၣ်ခုသု. ပှၤ သးဝံၣ်ဒၣ်ဒီး ထီၣ်ဒီး ထီၣ်တန့ၢ်အါလီၤဘၣ်မး ဒ်တၢ်ဒီး လၢထီၣ်တန့ၢ်ဘၣ်ဒီး အဲၣ်ဒိးထီၣ်စၢ်မံၤဒီးမး တၢ်ဒီးသးဝံၣ်ဒၣ်ဒီးကလုၢ်တမုာ်ဘၣ်. ဘၣ်မၤလီၤဖျၢၣ်ဒီး နဒိၣ်ထီၣ်သီနသးန့ၣ်ချ့လၢ ကနၣ်ဖးမုာ်ညါ တၢ်ဖျၢၣ်န့ၣ် အကဲဖိလံလီၤမး. ကနၣ်လၢအဝဲဒၣ် ကပာ်စ့ကသးဝံၣ်ဝဲဒၣ် လၢညါန့ၣ်ယဘၣ်ကိးနၤ ဆၢကတီၢ်မုၢ်ဘၣ် မ့ၢ်တလၢထဲတမုာ်န့ၣ် နဘၣ်ယိၣ်န့ၢ်ဒၣ်လၢ ယကဘၣ်တ့ၢ်ကွံာ်နၤ ခဲအံၤလီၤဂာ်ဒ်သိး ယမၤဘံဘူက့ၤနၤ နီၢ်လဲၤလၢ Facebook နစံးလၢနတၢ်မၤအါ တဘျီဘျီ နတလၢနကွၢ်မူသ့ အနီၢ်နီၢ်တခီ လၢ video call တုၤန့ၣ်ကနီၤလၢသီ နဒိၣ်ထီၣ်သီ နသးန့ၣ်ချ့ မ့ၢ်ထံၣ်အသီလီၤလံနပာ်တ့ၢ် နစုခံခီ ဘၣ်သးဖီၣ်တၢ်ခံမံၤ နဆိကမိၣ်ထံလီၤဆၢတဲာ်လံ နဆိတလီၤလီၤလီၤဖးကွံာ် နမံၤဒိၣ်လၢနသးန့ၣ် အဝဲဒၣ်စ့ဒိၣ် ဝါဂိၢ်ထူခါဒိၣ်ရ့ ပှၤထံဆါနီၤ ပှၤတၢ်ဘျုးဒိၣ်မးနီၤ ပှၤလၢနသးဝံၣ်ဂ့ၤ တၢ်သးဝံၣ်နီၤ ပှၤကနၣ်ဖးမုာ်ညါ လၢခဲမးဒ်ကဘၣ်လဲၤဃုခးတၢ်နၤလၢယၤဒီး ဒ်ယၤသ့ၣ်ယသးခုဒိၣ်မး ခီဖျိလၢ ဆံဆံမးဒ်လၢပထံၣ်ဘၣ်တၢ်သးတဘျီန့ၣ် ခီဖျိလၢယသးခုဒိၣ်မး တၢ်မ့ၢ်သးန့ၣ် ခီဒု အမုာ်ဂ့ၤတမုာ်ဂ့ၤ ယသးဝံၣ်ဒၣ်န့ၣ် ဒ်လၢကိးလဲၣ်ကိးဆဲး ဘၣ်မးဒ်လၢ ဟီၣ်ဝံၤလီၤမ့ၢ်ယါန့ၣ် မဲာ်သၣ်န့ၣ်ဟီၣ်ဝဲဒီး ကွၢ်လၢကဟီလီၤမး. ဟီၣ်ခါဒုး အပြ့တဒိၣ်ဘၣ်, အဘျုးဒိၣ်မးလၢယဂီၢ်န့ၣ် ဟီၣ်ဖဲလဲၣ်ဟီၣ်နာ်က့သ့ၣ်န့ၣ်, တနာ်က့သ့ၣ်န့ၣ်, ယအဲၣ်ဒိးတဲတၢ်တမံၤမး, ပိာ်မုၣ်တဂၤလၢပာ်တ့ၢ်နၤန့ၣ်, အဝဲန့ၣ် တဘၣ်လိၣ်နသးဘၣ်ဖှိၣ်ဘၣ်, တဘၣ်လိၣ်လၢနဟီၣ်ဘၣ်, ပိာ်မုၣ်လၢကဂၤ, တမ့ၢ်ဒ်လၢပိာ်မုၣ်လၢအဂၤန့ၣ် အိၣ်ဒီဒူၣ်လၢကဟဲအဲၣ်နၤ, ပဘၣ်လံတဲပိာ်မုၣ်ဂ့ၢ်ပှဲၤကဲလံ, အမ့တမ့ၢ်လၢ ကနၣ်ဘျဲၣ်ဒီးလံ, OK, bye bye, OK, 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 ပှၤ, ဒ်, တဲဝဲဘျဲၣ်ဒီး ပှၤယမဲာ်ထံသ့ၣ်, အဘိၣ်လီၤဘိၣ်လီၤ, ယကပ့ၤလီၤနီၤ.